တဟါညါအံၤ လါမ့ၤထီၣ်ဝဲဒၣ် 24 သီနီၤ, 2021 နီၤ, ယသးအိၣ်ပာ်ဖျါထီၣ်တ့ၢ်ဝဲဒၣ်နီၤ, ပဒီပုၢ်ဒီဝဲၢ် လၢအမ့ၢ်ဝဲဒၣ်ဒီကလုာ်ဘျးစဲဒီးပနီၢ်မၤမိနီၤ, လၢအအိၣ်ဝဲဒၣ်လၢကီၢ်အီစထြ့လယါ ဒီးပဒီပုၢ်ဝဲၢ်မုၣ်တဂၤလၢအအိၣ်ဝဲဒၣ်လၢ ဘီကီၢ်ပူၤ, အဝဲဆှၢလီၤဝဲဒၣ်စ့တၢ်မၤဘူၣ်ဆူယစုပူၤန့ၣ်န့ၣ်နီၤ, စ့အနီၣ်ဂံၢ်န့ၣ်န့ၣ်နီၤ, မ့ၢ်ဝဲဒၣ် 970,000 ဘးနီၤ, စ့အနီၣ်ဂံၢ်န့ၣ် 970,000 ဘး, ဒီးလၢပတၢ်သူအီၤလၢတဘျီညါအံၤလၢပတၢ်လဲၤဟ့ၣ်မၤစၢၤဝဲဒၣ် တၢ်မၤစၢၤတဘျီအံၤလၢ ခီပူၤကရူၢ်န့ၣ်နီၤ, ယနီၢ်ကစၢ်ဒၣ်ယလဲၤလီၤလၢယကစၢ်, ဒီး ပသူအီၤန့ၣ်န့ၣ်နီၤ, ပလဲၤ ဟ့ၣ်လီၤတၢ်လၢ ခီပူၤကရူၢ်န့ၣ်န့ၣ် ပပှ့ၤဝဲဒၣ်ဟုသးန့ၣ်န့ၣ် အထၢၣ် 100 နီၤ, လီၤလၢဝဲဒၣ်စ့န့ၣ် 730,000 ဘးနီၤ, စ့ 730,000 ဘး, ဒီးကါလဲလၢအပူၤကွံာ်နီၤ, ပပာ်ဖျါထီၣ်တဘျီလၢ ပ ဒီကလုာ်ဘျးစဲနီၤ, ခိၣ်နၢ်သရၣ်သမါသ့ၣ်တဖၣ်န့ၣ်န့ၣ်နီၤ, ဟ့ၣ်မၤစၢၤဝဲဒၣ်လၢ ပသရၣ် မၤန့ၢ်အဝဲကလဲၤဆှၢဝဲဒၣ်တၢ်ဖိတၢ်လံၤလၢတိခိၣ်တဘျီန့ၣ် မၤစၢၤဝဲဒၣ် 100,000, ဒီးခဲအံၤတဘျီလၢပဆှၢဝဲဒၣ်ဟုသးန့ၣ်န့ၣ်နီၤ, မၤစၢၤဝဲဒၣ် 101,000 ဘးနီၤ, လၢတၢ်ကလဲၤဆှၢဝဲဒၣ်, တၢ်လဲၤဆှၢဝဲဒၣ်ဟုသးအဂီၢ်, ဒီးတၢ် လွံၢ်ခါတခါန့ၣ်န့ၣ် ယ လဲၤတၢ်လဲနီၤ, ဒ်သိးလၢဖိကိၣ်ပှ့ၤနီၤ, အဝဲန့ၣ်န့ၣ်နီၤ ဟ့ၣ်မၤစၢၤယၤ 30,000 ဘးစ့ၢ်ကီးန့ၣ်လီၤ. ဒီးစ့လၢပသူအီၤလၢ တကတီၢ်ညါန့ၣ်န့ၣ် ပသးအိၣ်ပာ်ဖျါထီၣ်တ့ၢ်ဝဲတၢ်တခါန့ၣ်နီၤ, လဲၤတၢ်လဲနီၤ, လၢပှၤမၤစၢၤယၤလၢတၢ်ဆီၣ်ထွဲမၤစၢၤလၢလဲၤတၢ်က့ၤတၢ်လဲန့ၣ်န့ၣ်နီၤ, 30,000 ဘး, ဒီးပပှ့ၤဝဲဒၣ်ဘုသးထၢၣ် 100 န့ၣ်န့ၣ် လီၤတဲာ်ဒၣ် 730,000, ဒီးကါလဲလၢအပူၤကွံာ်တဘျီန့ၣ်န့ၣ် 100,000, ဒီးကါလဲလၢ ပဆှၢဟုသးခဲတဘျီန့ၣ်န့ၣ် 101,000 ဘးန့ၣ်လီၤ. ဒီးစ့ခဲလၢာ်ခဲဆ့န့ၣ် 970,000 ဘးန့ၣ်လီၤ. ဒီးပအဲၣ်ဒိးဒုးသ့ၣ်ညါက့ၤဝဲဒၣ်နီၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါ လၢဆီၣ်ထွဲမၤစၢၤတၢ်ကိးဒံနီၢ်ဂၤဒဲးလၢ သုတၢ်တိစၢၤမၤစၢၤန့ၣ်တုၤဝဲဒၣ်ဂ့ၤဂ့ၤဘၣ်ဘၣ်, ဒီးပစံးဘျုးစံးဖှိၣ်သု ခီဖျိလၢသုအဲၣ်ဘၣ်သုပှၤကလုာ်, ဒီးသုအိၣ်သူၣ်အိၣ်သးအိၣ်သုပှၤကလုာ်, ဒီးသုတိစၢၤမၤစၢၤသုပှၤကလုာ်အဃိန့ၣ် ပဆၢဂ့ၤဆၢဝါသုကိးဒံနီၢ်ဂၤဒဲး, မ်တၢ်ထံတၢ်တီအကစၢ် လၢအမူဝဲတဂၤန့ၣ်န့ၣ် ကလဲၤဃုာ်တၢ်ဒီးသုလၢသုတၢ်အိၣ်မူပူၤကိးဒံနီၢ်ဂၤဒဲး, မ့ၢ်တၢ်ဆၢဂ့ၤဒီးဆၢမုၢ်လၢ်အဒိၣ်အါန့ၣ်လီၤ. တၢ်ဘျုး ဘၣ်ဃးလၢ TKBC ကၠီၣ်တဲၣ်ဘျၢထံခရံာ်ဖိ ဒီး ဒီကလုာ်ဘျးစဲအဝဲအိၣ်ဒီးတၢ်သူၣ်ကညီၤသးကညီၤ တၢ်အဲၣ်လီၤလိၢ်လီၤလးလၢပပှၤကလုာ်, ဒီးတကးဒံးဘၣ်လၢပခိၣ်ပနၢ် တၢ်တိစၢၤမၤစၢၤဝဲဒၣ်လၢ နီၢ်ခိတၢ်အီၣ်လၢဟုသး မ့မ့ၢ်ဘၣ်ဃးလၢ TKBC န့ၣ် မၤစၢၤဝဲဒၣ်ဟုသး 200, ဒီးတၢ်အီၣ်န့ၣ် အဝဲဒၣ် 200 တုၤဘၣ်လၢပထံပကီၢ်လၢကညီကီၢ်ပူၤ ဂ့ၤဂ့ၤဘၣ်ဘၣ်လံ. ဒီးဒီကလုာ်ဘျးစဲမၤစၢၤဝဲဒၣ်ဟုသး 100 ဒီးတုၤဝဲဒၣ်ဂ့ၤဂ့ၤဘၣ်ဘၣ်လီၤ. အဃိသတးဒီးပစံးဘျုးဘၣ် TKBC မ့ၢ်ဂ့ၤ, ဒီကလုာ်ဘျးစဲမ့ၢ်ဂ့ၤ, အဝဲသ့ၣ်လၢတၢ်ကရၢကရိ တၢ်ပာ်ဖှိၣ်မၤသကိး ဒီးထံဖိကီၢ်ဖိခဲလၢာ် ပစံးဘျုးအီၤဒိၣ်ဒိၣ်မုၢ်မုၢ်လၢခၢၣ်စးလၢဘၣ်ဃးလၢခီပူၤဒီးဘှါဒၢကရူၢ်, တကးဒံးဘၣ် ပစံးဘျုးဘၣ်ပခိၣ်ပနၢ်လၢထံလီၢ်ကီၢ်ပူၤ အဝဲသ့ၣ်တဖၣ်အိၣ်ဒီးမူဒါ အိၣ်ဒီးတၢ်တိစၢၤမၤစၢၤတၢ်ပာ်ဖှိၣ်မၤသကိးဒီးပှၤ ဒီးကမျၢၢ်ကိးဒံနီၢ်ဒဲး အဝဲသ့ၣ်တဖၣ်ပာ်ဖျါထီၣ်ဝဲဒၣ်တၢ်ဃူတၢ်ဖိးလၢတၢ်ကီတၢ်ခဲဘၣ်ဆၣ်သနာ်က့န့ၣ် မ့ၢ်ဝဲဒၣ်လၢတၢ်လိၣ်ဘၣ်နီၢ်နီၢ်အဃိဒီး အဝဲပာ်ဖျါတၢ်ဃူတၢ်ဖိး, ဒီးအဝဲသ့ၣ်တဖၣ်အိၣ်ဝဲဒၣ်လၢဒူသဝီန့ၣ် ယံာ်ဒိၣ်မး, ဘၣ်ဆၣ်တၢ်ကီတၢ်ခဲအိၣ် လၢပှၤအါဒံအါဂၤတိစၢၤမၤစၢၤအီၤန့ၣ် အဝဲသ့ၣ်တကၢၢ်တကျူဘၣ်, ဟ့ၣ်လီၤအသးဒီးတူၢ်ဆါခီၣ်ဆါဒီး ဟဲဟံးန့ၢ်ဘၣ်ဝဲဒၣ်တၢ်အီၣ်ဂ့ၤဂ့ၤဘၣ်လီၤ. အဃိသတးဒီးပစံးလၢတၢ်ဘျုးဒိၣ်မးလီၤ.